နံၤလၢအဂ့ၤ အိၣ်ဆူၣ်အိၣ်ချ့ကိးနီၢ်ဂၤဒဲး, စံးဘျုးဘၣ်နသုကိးနီၢ်ဂၤဒဲးလၢဟံးန့ၢ်တၢ်ဆၢကတီၢ် လၢကမၤလိသကိးတၢ်မၤလိဒီးပှၤန့ၣ်လီၤ. ကွဲမုာ်နသုကိးနီၢ်ဂၤဒဲးလီၤ. ယဆၢလၢသုကဘၣ်မုာ်လၢယွၤအပူၤစ့ၢ်ကီးန့ၣ်လီၤ. ပတုၤဃီၤလၢတၢ်မၤလိ 13 လၢအမ့ၢ်ဝဲဒၣ်အကတၢၢ်တနွံလၢတၢ်တခွါတၢၢ်အံၤ, ဒီးအမ့ၢ်စ့ၢ်ကီး အကတၢၢ်တနွံလၢတၢ်တနံၣ်ညါအံၤအတီၢ်ပူၤစ့ၢ်ကီးန့ၣ်လီၤ. တၢ်မၤလိတနွံညါအံၤအခိၣ်တီန့ၣ်မ့ၢ်ဝဲ ကစၢ်ယွၤအတၢ်ဖံးတၢ်မၤအကတၢၢ်, တချုးလၢပကွၢ်ဃီၤလၢအိၣ်ဘှံးနံၤတၢ်မၤလိအပူၤဘၣ်အခါန့ၣ်, ယကွဲမုာ်နသုလၢကဃ့ဘါထုကဖၣ်. ပလၢမူခိၣ်ပၢ်သးဘိ စီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနပၢဆှၢခုကယာ်ပှၤ, ပာ်မူပှၤ, ဒီးတကးဒံးဘၣ်နဟ့ၣ်ပှၤတၢ်ဆၢကတီၢ် ဒ်သိးဒီးပကသ့မၤလိသကိးနကလုၢ်ကထါ လၢအိၣ်ဘှံးနံၤတၢ်မၤလိအပူၤန့ၣ်လီၤ. အဆိပျၢ်လၢပတၢ်ကမၣ်လၢအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပာ်လီၤပသူၣ်ပသးလၢနစုပူၤလီၤ. ပဃ့စ့ၢ်ကီးလၢနသးစီဆှံကမၤပှဲၤပသူၣ်ပသး ကနၢ်ပၢၢ်လၢနကလုၢ်ကထါလၢပကကွၢ်ဃီ, ဒီးတကးဒံးဘၣ် မၤစၢၤပှၤလၢပတၢ်အိၣ်မူဒ်တၢ်ဘၣ်နသးစ့ၢ်ကီးန့ၣ်တက့ၢ်. ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိ စီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်လၢ 2 ပ့းတရူး ခိၣ် 3 အဆၢဖိ 11 ဒီး 12. မၤသးဒ်န့ၣ်ဒီး တၢ်တဖၣ်န့ၣ် ကဒံကွံာ်ခဲလၢာ်သတးဒီး လၢတၢ်ကွၢ်လၢ်ဒီးတၢ်ဆၢသပှၢ်ပှၢ် ယွၤအမုၢ်နံၤကဟဲဝဲ, ဖဲမုၢ်ခိၣ်ကကဲထီၣ်ဒီးပူၤကွံာ်, ဒီးတၢ်အမိၢ်ပှၢ်တဖၣ်ကပှံၢ်လီၤလၢတၢ်ကိၢ်န့ၣ်. တၢ်တနွံညါအံၤန့ၣ် ပကကွၢ်ဃီၤလံာ်လီၣ်ဖျါ, လံာ်လီၣ်ဖျါပာ်ဖျါထီၣ်ဝဲဒၣ် တၢ်ကကဲထီၣ်သးလၢမုၢ်နံၤခံကတၢၢ်န့ၣ်လီၤ. အတဲတၢ်ဂ့ၢ်ဘၣ်ဃးလၢ မုၢ်နံၤခံကတၢၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတကတီၢ်ဃီန့ၣ် လံာ်တပ့ၢ်အံၤတဲတၢ်ဂ့ၢ်ဘၣ်ဃးဒီးယွၤဒီးမုၣ်ကီၤလံၢ်အတၢ်ဒုး, ပသ့ၣ်ညါလီၤ မုၣ်ကီၤလံၢ် ပၢဟီၣ်ခိၣ် ဒီးလ့ပစီဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. လံာ်လီၣ်ဖျါပာ်ဖျါထီၣ်စ့ၢ်ကီး ကစၢ်ယ့ၣ်ၡူးခရံာ်ကဟဲကဒါက့ၤခံဘျီတဘျီ, ဒီးဖဲန့ၣ်န့ၣ် ယွၤကမၤပူၤဖျဲးဝဲဒၣ်အပှၤဂီၢ်မုၢ်, ဒီးကအိၣ်ဝဲဒၣ်ဒီးအပှၤဂီၢ်မုၢ်န့ၣ်လီၤ. ဒီးလံာ်လီၣ်ဖျါအံၤစ့ၢ်ကီး ပာ်ဖျါထီၣ်ဝဲဒၣ်လၢယွၤကမၤဟးဂီၤဝဲဒၣ်မုၣ်ကီၤလံၢ်ဒီးအခ့အပှၤသ့ၣ်တဖၣ်, ဒီးယွၤကသူၣ်ထီၣ်ဝဲဒၣ်, ကစၢ်ယ့ၣ်ၡူးခရံာ်ကသူၣ်ထီၣ်ဝဲဒၣ် အဘီအမုၢ်အသီလၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ်လီၤ. ဒီးတၢ်မၤလိတနွံညါအံၤန့ၣ် အကဲဝဲဒၣ်အကတၢၢ်, ဒီးလံာ်လီၣ်ဖျါတဘ့ၣ်အံၤန့ၣ် တမ့ၢ်ထဲလၢလံာ်ယိယိဖိတဘ့ၣ်ဘၣ်, ဒီးကတဲပှၤတၢ်ဂ့ၢ်အါထီၣ်တက့ၢ်လၢအဘၣ်ဃးလၢမုၢ်နံၤခံကတၢၢ်န့ၣ်လီၤ. လၢတၢ်န့ၣ်အဃိန့ၣ် ပဝဲဒၣ်နၤယၤသ့ၣ်တဖၣ် ပခိးကွၢ်လၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဟဲခံဘျီတဘျီလၢမုၢ်နံၤခံကတၢၢ်အံၤန့ၣ်လီၤ. ဒီးလံာ်လီၣ်ဖျါစ့ၢ်ကီးတဲပှၤလၢ ပကဘၣ်ကွၢ်ဃီၤဝဲဒၣ်ကလူးသၢဂၤအတၢ်ကစီၣ် လၢအကါဒိၣ်ဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်လၢမုၢ်နံၤခံကတၢၢ်အံၤန့ၣ်လီၤ. ကလီၤဝါကိးဝဲဒၣ်လၢ present truth, တၢ်မ့ၢ်တၢ်တီတခါအံၤန့ၣ် အကါဒိၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ် လီၤဆီဒၣ်တၢ်လၢ မုၢ်နံၤခံကတၢၢ်အက့အခါပူၤအံၤန့ၣ်လီၤ. ယွၤအတၢ်ဖံးတၢ်မၤ ဒ်ပမၤလိတ့ၢ်တဘျုးနွံလံ, ပသ့ၣ်ညါလၢအတၢ်ပညိၣ်န့ၣ် ဒ်သိးဒီးကအိၣ်ဘၣ်ဒီးပှၤကညီတပူၤဃီ, ဒ်သိးဒီးပဝဲဒၣ်နၤယၤသ့ၣ်တဖၣ်ကထံၣ်ဘၣ်အီၤလၢမဲာ်သကိးမဲာ်အဂီၢ်န့ၣ်လီၤ. ပသ့ၣ်ညါလီၤ နီၢ်အ့ၣ်ဒီးစီၤအၤဒၣ်မၤတၢ်ဒဲးဘးအဃိန့ၣ်ဒီး ပထံၣ်ယွၤလၢမဲာ်သကိးမဲာ်တသ့ဘၣ်. ဒီးကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢ ဟံးန့ၢ်ပှၤကညီအက့ၢ်အဂီၤ, ဒီးတူၢ်သံသးလၢပဂီၢ် ဒီးဂဲၤဆၢထၢၣ်သမူထီၣ်က့ၤလံ ပသ့ၣ်ညါလီၤ. အတၢ်ဖံးတၢ်မၤတခါအံၤ ဒ်သိးဒီးပဝဲဒၣ်နၤယၤသ့ၣ်တဖၣ် ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်မ့ၢ်နီၤ, ဒ်သိးဒီးပဝဲဒၣ်နၤယၤသ့ၣ်တဖၣ်ကထံၣ်ကဒါက့ၤ ကစၢ်ယွၤမဲာ်သကိးမဲာ်အဂီၢ်န့ၣ်လီၤ. တၢ်ဖံးတၢ်မၤဒ်တဝံၤဒံးဘၣ်, လၢတၢ်န့ၣ်အဃိန့ၣ် ပကဘၣ်မၤသကိးတၢ်ဒီးယွၤဒၣ်. အိၣ်ဒီးပှၤ ပကမၤလိသကိးတၢ်မၤလိ ဂ့ၤလံ ခဲကနံၣ်အံၤ ပကလဲၤဃီၤဆူမုၢ်ခီၣ်ထံးန့ၣ် တၢ်မၤလိအခိၣ်တီန့ၣ်မ့ၢ်ဝဲ လံာ်လီၣ်ဖျါ ကစၢ်ယွၤအတၢ်မၤလၢမုၢ်နံၤခံကတၢၢ်. တၢ်မၤလိစံးဝဲဒၣ်ဒ်လဲၣ်ဃီလဲၣ်န့ၣ် ဖဲဖဲအံၤ လံာ်လီၣ်ဖျါအိးထီၣ်အတၢ်ကွဲးအသးလၢတၢ်ဒုးနဲၣ်ဖျါ ပှၤဖးလံာ်ဖိသ့ၣ်တဖၣ်လၢလံာ်အံၤကွၢ်ထံကွၢ်ဆးကစၢ်ယွၤအတၢ်ဖံးတၢ်မၤအဂ့ၢ်န့ၣ်လီၤ. တၢ်မၤလိအဲၣ်ဒိးဝဲဒၣ်လၢပကကွၢ်ဃီၤဝဲဒၣ်လီၣ်ဖျါခိၣ် 1 ဆၢဖိ 1 တုၤလၢ 7 လီၤ. အိၣ်လၢပကတဲသကိးတၢ်ဂ့ၢ်တခါအံၤ ယတဖးယဲဒၣ်လၢၤဘၣ်. ဒီးဖဲဖဲအံၤန့ၣ် တၢ်မၤလိသံကွၢ်ပှၤတၢ်တခါ, မ့ၢ်နထံၣ်တၢ်အုၣ်အသးလၢလံာ်လီၣ်ဖျါအံၤ ကွၢ်ထံကွၢ်ဆးကစၢ်ယွၤအတၢ်ဖံးတၢ်မၤလၢမုၢ်နံၤခံကတၢၢ်အဂ့ၢ် လၢကျဲမနုၤတဘိလဲၣ်. ပမ့ၢ်ကွၢ်ဃီၤလီၣ်ဖျါခိၣ် 1 ဆၢဖိ 1 တုၤလၢ 7 န့ၣ် ပထံၣ်ဘၣ်ပၢ်ကစၢ်, သးစီဆှံကစၢ်, ဖိခွါကစၢ် အတၢ်မၤသကိးတၢ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ပၢ်ကစၢ်အတၢ်ဖံးတၢ်မၤလၢပဂီၢ်န့ၣ်ဒ်လဲၣ်ဃီလဲၣ်. လီၣ်ဖျါခိၣ် 1 ဆၢဖိ 4, တၢ်ဘျုးတၢ်ဖှိၣ် ဒီးတၢ်ဃူတၢ်ဖိးလၢပှၤလၢအအိၣ် ဒီးအိၣ်တ့ၢ် ဒီးကဟဲတဂၤ. ဖဲဖဲအံၤန့ၣ် ပၢ်ကစၢ်ပာ်ဖျါထီၣ်ဝဲဒၣ် အစိကမီၤ ဒီးပာ်ဖျါထီၣ်ဝဲဒၣ် အတၢ်ရဲၣ်တၢ်ကျဲၤလၢကအုၣ်က့ၤခီၣ်က့ၤပှၤန့ၣ်လီၤ. ဒီးလၢလီၣ်ဖျါခိၣ် 1 ဆၢဖိ 4 အလီၢ်ခံတကုာ်န့ၣ် ပာ်ဖျါထီၣ်ဝဲဒၣ် သးစီဆှံကစၢ်အတၢ်ဖံးတၢ်မၤလၢပဝဲဒၣ်နၤယၤသ့ၣ်တဖၣ်အဂီၢ်, ဒီးလၢသးနွံဖျၢၣ်အိၣ်လၢအလီၢ်ပစိာ်အမဲာ်ညါ, ဒီးဖဲဖဲအံၤန့ၣ် သးစီဆှံန့ၣ် ဟ့ၣ်ပှၤတၢ်စိတၢ်ကမီၤလၢ ယွၤအတၢ်ဖံးတၢ်မၤအပူၤလီၤ. ဒီးလီၣ်ဖျါခိၣ် 1 ဆၢဖိ 5, ပၢ်ကစၢ်ဖိခွါ လၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် ဖိခွါကစၢ်အတၢ်ဖံးတၢ်မၤလၢပဝဲဒၣ်နၤယၤသ့ၣ်တဖၣ်အဂီၢ်မ့ၢ်နီၤ. ဒီးလၢယ့ၣ်ၡူးခရံာ်လၢအမ့ၢ်ပှၤလၢအအုၣ်အသးလၢအကလုၢ်တီ, လၢအမ့ၢ်ပှၤလၢအိၣ်ဖျဲၣ်ဆိလၢတၢ်သံန့ၣ်, ဒီးမ့ၢ်ဟီၣ်ခိၣ်စီၤပၤတဖၣ်အခိၣ်တဂၤအအိၣ်န့ၣ်, မ်အအိၣ်ဒီးသုတက့ၢ်. ပှၤလၢအအဲၣ်ပှၤဒီးသ့စီကွံာ်ပတၢ်ဒဲးဘးလၢအသွံၣ်ဒၣ်ဝဲ. ဖဲဖဲအံၤန့ၣ် လံာ်စီဆှံတဆၢပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ် အတ တၢ်ဖံးတၢ်မၤလၢပဂီၢ်, ဒီးလၢအမဲာ်ညါန့ၣ် အဆၢဖိ 6 န့ၣ်, ဒီးပှၤလၢဘီမုၢ်ဒီးပှၤလုၢ်တၢ်အဒိၣ်တဖၣ်လၢယွၤဒီးအပၢ်အမဲာ်ညါတဂၤန့ၣ်, မ်တၢ်လၤတၢ်ကပီၤဒီးတၢ်စိတၢ်ကမီၤအိၣ်ဒီးအီၤအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. ကစၢ်ယ့ၣ်ၡူးခရံာ်န့ၣ် တမ့ၢ်ထဲန့ၣ်လၢတူၢ်သံသးလၢပဂီၢ်ဘၣ်. တမ့ၢ်ထဲန့ၣ်လၢအုၣ်က့ၤခီၣ်က့ၤပှၤလၢတၢ်ဒဲးဘးပူၤဘၣ်. မ့မ့ၢ်တခီန့ၣ် ဟ့ၣ်ပှၤတၢ်စိတၢ်ကမီၤ ဒ်သိးဒီးပကကဲထီၣ်ပှၤလုၢ်တၢ်ဒိၣ်, ပကဲထီၣ်ပှၤလုၢ်တၢ်ဒိၣ်န့ၣ် ပဃ့ဘါထုကဖၣ်တၢ်လၢပှၤအဂုၤအဂၤအဂီၢ်န့ၣ် ပစိာ်ခီဃီၤဝဲဒၣ်တၢ်အုၣ်က့ၤခီၣ်က့ၤတၢ်ကစီၣ်တခါအံၤ ပှၤလၢအလိၣ်ဘၣ်သ့ၣ်တဖၣ်အိၣ်သ့. လၢတၢ်န့ၣ်အဃိန့ၣ် ကစၢ်ယ့ၣ်ၡူးခရံာ်န့ၣ် ပာ်ပှၤဒ်သိးဒီးပှၤလုၢ်တၢ်ဒိၣ်န့ၣ်လီၤ. အနီၢ်ကစၢ်ဒၣ်ဝဲန့ၣ် အမ့ၢ်ဝဲဒၣ်ပှၤလုၢ်တၢ်ဒိၣ် ဒီးဃ့တၢ်လၢပဂီၢ်န့ၣ်လီၤ. ဒီးတၢ်မၤလိအဲၣ်ဒိးဝဲဒၣ်လၢပကထိၣ်သတြီၤဝဲဒၣ် လီၣ်ဖျါခိၣ် 1 ဆၢဖိ 6 ဒီး 1 ပ့းတရူးခိၣ် 2 ဆၢဖိ 9 န့ၣ်လီၤ. ပကကွၢ်ဃီၤ 1 ပ့းတရူးခိၣ် 2 ဆၢဖိ 9 မ့မ့ၢ်သုဝဲသ့ၣ် သုမ့ၢ်တၢ်အစၢအသွဲၣ်လၢအဘၣ်တၢ်ဃုထၢအီၤ, ပှၤလုၢ်တၢ်အဒိၣ်စီၤပၤ, ပှၤစီဆှံတကလုာ်, ပှၤဂီၢ်မုၢ်လၢတၢ်ပှ့ၤက့ၤအီၤ, ဒ်သိးသုကလီၣ်ဖျါထီၣ်ပှၤလၢအကိးန့ၢ်သုလၢတၢ်ခံးဆူတၢ်ကပီၤလီၤလးအပူၤတဂၤ အတၢ်ဂ့ၤတၢ်ဝါန့ၣ်လီၤ. လံာ်စီဆှံတဆၢအံၤ ပာ်ဖျါထီၣ်ဝဲဒၣ် ယွၤအတၢ်ဖံးတၢ်မၤလၢပဝဲဒၣ်န့ၣ်သ့ၣ်တဖၣ်အဂီၢ်, ယွၤသုးထီၣ်ဝဲဒၣ် ပပတီၢ် တုၤဒၣ်လဲာ် ပကဲထီၣ်ဝဲဒၣ်ပှၤလုၢ်တၢ်ဒိၣ်, ဒီးတုၤဒၣ်လဲာ် ပကဲထီၣ်ဝဲဒၣ်ပှၤစီဆှံ လၢဘၣ်တၢ်ဃုထၢအီၤန့ၣ်လီၤ. ယွၤအတၢ်အုၣ်က့ၤခီၣ်က့ၤတၢ်ရဲၣ်တၢ်ကျဲၤတခါအံၤ တမ့ၢ်ထဲန့ၣ်လၢအကပျၢ်ပတၢ်ကမၣ်ဒီးအုၣ်က့ၤခီၣ်က့ၤပှၤလၢတၢ်ဒဲးဘးပူၤဘၣ်. အအဲၣ်ဒိးဒုးကဲထီၣ်ပှၤလၢပှၤအသီသးသီ တၢ်အိၣ်မူလၢသီစီဆှံ ဒ်သိးဒီးယွၤကအိၣ်မူလၢပသူၣ်ကံၢ်သးလဲအပူၤအဃိန့ၣ်လီၤ. ဖဲအံၤန့ၣ် ကစၢ်ယ့ၣ်ၡူးခရံာ် ရၤလီၤဝဲဒၣ်အသွံၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ် ဒ်သိးဒီးပဝဲဒၣ်နၤယၤသ့ၣ်တဖၣ်ကကဲထီၣ်ဝဲဒၣ် ယွၤဖိယွၤလံၤ ယွၤဖိမုၣ်ဖိခွါအဂီၢ်န့ၣ်လီၤ. ဒ်ပမ့ၢ်ဝဲဒၣ် ယွၤအပှၤဂီၢ်မုၢ် လၢအစီဆှံအဃိန့ၣ်ဒီး ပကဘၣ်မၤသကိးတၢ်ဒီးယွၤ လၢကအုၣ်က့ၤခီၣ်က့ၤပှၤအဂုၤအဂၤသ့ၣ်တဖၣ်န့ၣ်လီၤ. လီၣ်ဖျါခိၣ် 1 ဆၢဖိ 7 စ့ၢ်ကီးပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ် ကဟဲလၢအဆိအချ့, ဒီးအမ့ၢ်ဟဲန့ၣ်ဒီးပှၤဟီၣ်ခိၣ်ဖိသ့ၣ်တဖၣ်ကဟီၣ်ကယၢၤ ခီဖျိလၢအဝဲသ့ၣ်တတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်ဘၣ်. ယွၤန့ၣ် အဲၣ်ဒိးမၤပူၤဖျဲးဝဲဒၣ်ပှၤဟီၣ်ခိၣ်ဖိလီၤ. အဃိန့ၣ် တၢ်ကစီၣ်လၢ လီၣ်ဖျါခိၣ် 1 ပာ်ဖျါထီၣ်ဝဲဒၣ်န့ၣ် ယွၤအဲၣ်ဒိးဝဲဒၣ်လၢပဝဲဒၣ်နၤယၤသ့ၣ်တဖၣ် ဖဲတၢ်ဆၢကတီၢ်အိၣ်ဒံးအခါန့ၣ်န့ၣ် ပကမၤသကိးတၢ်ဒီးယွၤ ဒ်သိးဒီးပှၤအဂုၤအဂၤသ့ၣ်တဖၣ်ကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. ဒီးဖဲအံၤန့ၣ် တၢ်မၤလိစံးဝဲဒၣ်ဒ်လဲၣ်ဂ့ၤန့ၣ်န့ၣ် တမ့ၢ်ထဲလၢပဘၣ်တၢ်တ့လီၤပှၤလၢယွၤတမံၤဧိၤဘၣ်, ပဘၣ်တၢ်အုၣ်က့ၤခီၣ်က့ၤပှၤလၢအီၤစ့ၢ်ကီးဒီး မ့ၢ်စ့ၢ်ကီးတၢ်တမံၤလၢအလုၢ်အပှ့ၤဒိၣ်ဝဲန့ၣ်လီၤ. ဟ့ၣ်ပှၤတၢ်သံကွၢ်ဖဲ ဘၣ်မနုၤလၢတၢ်မ့ၢ်တၢ်တီအံၤ ဟ့ၣ်ပှၤတၢ်မုၢ်လၢ်အါအါကလဲာ် ဖဲတၢ်အိၣ်အသးဒီးပှၤအဆၢကတီၢ်အံၤန့ၣ်လဲၣ်. ယနာ်သးပှၤကတၢၢ်လၢ တၢ်ကစီၣ်လၢပလဲၤခီဖျိဖဲမုၢ်ကၢအံၤန့ၣ် လီၣ်ဖျါခိၣ် 1 မ့ၢ်နီၤ လီၤဆီဒၣ်တၢ် ဟ့ၣ်ပှၤတၢ်မုၢ်လၢ်ဖးဒိၣ်ညါ, ပသ့ၣ်ညါလီၤ ယွၤကအိၣ်ဒီးပှၤ, ယွၤကသူပှၤ လၢအတၢ်အုၣ်က့ၤခီၣ်က့ၤတၢ်ရဲၣ်တၢ်ကျဲၤအပူၤန့ၣ်လီၤ. လၢတၢ်န့ၣ်အဃိန့ၣ် မ်ပမၤသကိးတၢ်ဒီးယွၤတက့ၢ်. ပကလဲၤကဒီးဆူမုၢ်ခံနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ မူခိၣ်ကလူးသၢဂၤအတၢ်ကစီၣ်တဖၣ်ဒီးတၢ်ဖံးတၢ်မၤ လံာ်လီၣ်ဖျါပာ်ဖျါထီၣ်ဝဲဒၣ်ကစၢ်ယွၤဒီးမုၣ်ကီၤလံၢ်အတၢ်ဒုးတၢ်ယၤလီၤ. ဒီးလီၣ်ဖျါခိၣ် 12 ဆၢဖိ 12 န့ၣ် မၤသးဒ်န့ၣ်ဒီး မူခိၣ်ဒီးပှၤအိၣ်လၢအပူၤသ့ၣ်ဧၢ, သးခုတက့ၢ်. ပှၤအိၣ်လၢဟီၣ်ခိၣ်ချၢဒီးလၢပီၣ်လဲၣ်ပူၤန့ၣ် ဘၣ်အဖှီၣ်လီၤ. အဂ့ၢ်ဒ်အံၤ, မုၣ်ကီၤလံၢ်သ့ၣ်ညါလၢအဆၢကတီၢ်အိၣ်ထဲတစိၢ်ဖိသတးဒီး ဟဲလီၤဝဲဆူသုအိၣ်, အိၣ်ဒီးအသးဒိၣ်ထီၣ်ဒိၣ်မးလီၤ. တၢ်မၤလိတနံၤညါအံၤ အဲၣ်ဒိးဝဲဒၣ်လၢပကကွၢ်ဃီၤလီၣ်ဖျါခိၣ် 14 ဆၢဖိ 6 တုၤလၢ 12, ဒီးပာ်လီၤတၢ်သံကွၢ်ဖဲအံၤစ့ၢ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်ပာ်ဖျါမနုၤအိၣ်ဖဲအံၤလဲၣ်ဒီး လံာ်စီဆှံအဆၢသ့ၣ်တဖၣ်အံၤ ဘၣ်ထွဲလိာ်အသးဒီးပတၢ်ဖံးတၢ်မၤဒီးတၢ်ကစီၣ်ဒ်လဲၣ်. ပကကွၢ်ဃီၤလီၣ်ဖျါခိၣ် 14 ဆၢဖိ 6 တုၤလၢ 12 နီၤ. ဒီးယထံၣ်ကလူးအဂၤတဂၤ ယူၤလၢတၢ်ဖးဖီအိၣ်ဒီးတၢ်သးခုအကစီၣ်အထူအယိာ်, ဒ်သိးအကစံၣ်တဲၤတဲလီၤလၢပှၤအိၣ်လၢဟီၣ်ခိၣ်ချၢ, ဒီးကယဲၢ်ပှၤကလုာ်, ဒီးပှၤအဒူ, ဒီးပှၤကတိၤတၢ်အကျိၤ, ဒီးပှၤဂီၢ်မုၢ်ခဲလၢာ်, ဒီးစံးဝဲလၢအကလုၢ်သီၣ်ဖးဒိၣ်, ပျံၤယွၤဒီးစံးထီၣ်ပတြၢၤအီၤတက့ၢ်. အဂ့ၢ်ဒ်အံၤ, စံၣ်ညီၣ်တၢ်နၣ်ရံၣ်ဘၣ်လံ, ဒီးဘူၣ်ထီၣ်ဘါထီၣ်ပှၤလၢအတ့မူခိၣ်, ဒီးဟီၣ်ခိၣ်, ဒီးပီၣ်လဲၣ်, ဒီးထံထီၣ်ပၢၢ်တဖၣ်န့ၣ်တက့ၢ်. ဒီးကလူးအဂၤတဂၤပူၤအခံဒီးစံးဝဲဒၣ်, ဘၤဘူလိၣ်ဖးဒိၣ်လီၤပှီၢ်လံ, လီၤပှီၢ်လံ. အဂ့ၢ်ဒ်အံၤ, မၢန့ၢ်လံပှၤကိးကလုာ်ဒဲး အီတၢ်သးဒိၣ်ထီၣ်အစပံးထံဘၣ်ဃးဒီးအမၤကမၣ်မုၣ်ကမၣ်ခွါလီၤ. ဒီးကလူးအဂၤ လၢအပှဲၤထီၣ်သၢဂၤတဂၤ ပိာ်ထီၣ်အဝဲသ့ၣ်အခံ, ဒီးကိးထီၣ်လၢအကလုၢ်ဖးဒိၣ်, ပှၤတဂၤဂၤမ့ၢ်ဘါထီၣ်တၢ်ဒူတၢ်ဃိးဒီးအဂီၤ, ဒီးဒိးအတၢ်ပနီၣ်လၢအမဲာ်တူၢ်ခိၣ်မ့ၢ်ဂ့ၤ, လၢအစုမ့ၢ်ဂ့ၤဒီး, အဝဲဒၣ်ကဘၣ်အီယွၤအတၢ်သးဒိၣ်ထီၣ်အစပံးထံလၢအတဃါဃုာ်ဘၣ်ဝဲဒီး ဘၣ်တၢ်ဂၢ်လီၤအီၤလၢအတၢ်သးဒိၣ်ထီၣ်အလီခီပူၤ, ဒီးကဘၣ်တၢ်နးတၢ်ဖှီၣ်လၢမ့ၣ်အူဒီးကါအပူၤ, လၢကလူးစီဆှံတဖၣ်အမဲာ်ညါ ဒီးသိဖိအမဲာ်ညါလီၤ. ဒီးပှၤလၢအဘါတၢ်ဒူတၢ်ဃိးဒီးအဂီၤ, ဒီးပှၤလၢအဒိးမံၤအပနီၣ်တဖၣ်န့ၣ်, တအိၣ်ဘှံးဘၣ်လၢမုၢ်ဆါ စဲးလၢမုၢ်နၤ, ဒီးအတၢ်နးတၢ်ဖှီၣ်ကခုထီၣ်ဝဲအစိၤစိၤအဃၣ်ဃၣ်လီၤ. ဖဲအံၤမ့ၢ်ပှၤစီဆှံအတၢ်ဝံသးစူၤ, ပှၤလၢအတိၢ်န့ၢ်ယွၤအကလုၢ်ကထါ, ဒီးတၢ်နာ်ဘၣ်ဃးဒီးယ့ၣ်ၡူးန့ၣ်လီၤ. ပမ့ၢ်ဘၣ်တဲလၢတၢ်ကတိၤဖုၣ်ကိာ်ဖိ လၢအဘၣ်ဃးဒီးကလူးသၢဂၤတၢ်ကစီၣ်အံၤန့ၣ် ပဖဲအိၣ်သၢထံၣ်မ့ၢ်နီၤ. တၢတထံၣ်န့ၣ် ပကဘၣ်စိာ်ခီဂီၤတၢ်သးခုကစီၣ်လၢပှၤကိးဂၤဒဲးအအိၣ်. ခံထံၣ်တထံၣ်န့ၣ် ပကဘၣ်ဘူးဘၣ်သ့ၣ်ညါဟ့ၣ်ပလီၢ်ပှၤဟီၣ်ခိၣ်ဖိသ့ၣ်တဖၣ်, ဒ်သိးဒီးအဝဲသ့ၣ်ကကွၢ်ဃီၤဝဲဒၣ်ဆူပှၤလၢအတ့လီၤမူခိၣ်ဒီးဟီၣ်ခိၣ် ဒီးတိၢ်န့ၢ်ဖံးဃာ်ဝဲဒၣ်အတၢ်မၤလိသ့ၣ်တဖၣ်န့ၣ်လီၤ. သၢထံၣ်တထံၣ်န့ၣ် ပကဘၣ်ဒုးသ့ၣ်ညါပှၤဟီၣ်ခိၣ်ဖိ လၢအဝဲသ့ၣ်မ့ၢ်တတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်န့ၣ်ဒီး အဝဲသ့ၣ်ကဘၣ်ဝဲဒၣ်တၢ်စံၣ်ညီၣ်န့ၣ်လီၤ. ပသ့ၣ်ညါလီၤ. မုၣ်ကီၤလံၢ်ပၢဃာ်ဝဲပှၤဟီၣ်ခိၣ် ဘူးတ့ၢ်မးအနံၣ် 6000, ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်သံလၢပဂီၢ်, ဒီးပှ့ၤဝဲဒၣ်, ဒီးပှ့ၤဝဲဒၣ်နၤယၤသ့ၣ်တဖၣ် ပတဘၣ်ဃးဒီးမုၣ်ကီၤလံၢ်လၢၤဘၣ်. ပမ့ၢ်ကွၢ်ဖဲယိၤဟၣ်ခိၣ် 16 ဆၢဖိ 11 န့ၣ်, ကစၢ်ယ့ၣ်ၡူးခရံာ်မၤနၢၤဝဲဒၣ် ဟီၣ်ခိၣ်အစီၤပၤလၢအမ့ၢ်ဝဲဒၣ်မုၣ်ကီၤလံၢ်န့ၣ်လီၤ. ဒီးလီၣ်ဖျါခိၣ် 12 ဆၢဖိ 11 န့ၣ်, ဒီးအဝဲသ့ၣ်မၤနၢၤအီၤလၢသိဖိအသွံၣ်, ဒီးလၢအကလုၢ်လၢအအုၣ်အသးလီၤ. ဒီးတအဲၣ်ဘၣ်အသးပၢလၢတၢ်သံန့ၣ်လီၤ. ဖဲအံၤန့ၣ် ပှၤတီပှၤလိၤသ့ၣ်တဖၣ်အံၤန့ၣ် အဝဲသ့ၣ်မၤနၢၤဒၣ်ခီဖျိလၢကစၢ်ယ့ၣ်ၡူးခရံာ်အသွံၣ်န့ၣ်လီၤ, လၢသိဖိအသွံၣ်လီၤ. ဒီးအဝဲသ့ၣ်ကအုၣ်တၢ်လၢခရံာ်အဂီၢ်, ဒီးအဝဲသ့ၣ်တအဲၣ်လီၤအသးသမူဘၣ် စံးတၢ်န့ၣ်တပျံၤတၢ်သံဘၣ်. ဒီးပဝဲဒၣ်နၤယၤသ့ၣ်တဖၣ် ပသ့ၣ်ညါတၢ်မ့ၢ်တၢ်တီ ပအိၣ်ဒီးကလူးသၢဂၤတၢ်ကစီၣ်လီၤ. ဒီးပကဘၣ်တဲဘၣ်ပှၤဟီၣ်ခိၣ်ဖိသ့ၣ်တဖၣ်လၢကလူးသၢဂၤတၢ်ကစီၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် အကါဒိၣ်ဝဲဒၣ်လၢပှၤဟီၣ်ခိၣ်ဖိကိးနီၢ်ဂၤဒဲးအဂီၢ် လၢအဝဲသ့ၣ်ကဘၣ်မၤဝဲဒၣ်တၢ်ဆၢတဲာ်, အဝဲသ့ၣ်ကဃုထၢတၢ်မူဧါ, မ့ၢ်ဘၣ်ဟီဒီးဃုန့ၣ် ကဃုထၢတၢ်သံဧါန့ၣ်လီၤ. ပမ့ၢ်ကွၢ်ဃီၤဖဲလူၤကၣ်ခိၣ် 11 ဆၢဖိ 23 န့ၣ် ဖဲကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ပှၤလၢအတအိၣ်ဘၣ်ဒီးယၤအံၤ မ့ၢ်အထီဒါယၤလီၤ. တၢ်မၤလိသံကွၢ်ဝဲဒ်လဲၣ်ဃီလဲၣ်န့ၣ်, မ့ၢ်နနၢ်ပၢၢ်တၢ်လၢကစၢ်ခရံာ်စံးကတိၤပှၤဖဲအံၤန့ၣ်ဒ်လဲၣ်. ဘၣ်မနုၤလၢတၢ်စံးတၢ်ကတိၤအံၤ ဒုးအိၣ်ထီၣ်တၢ်လၢပကဘၣ်သမံသမိးလီၤက့ၤပသး အလီၢ်အိၣ်ဝဲအဂ့ၢ်အကျိၤန့ၣ်လဲၣ်. ပမ့ၢ်တအိၣ်ဒီးကစၢ်ယ့ၣ်ၡူးခရံာ်ဘၣ်န့ၣ်, ခီပညီမ့ၢ် ပမ့ၢ်တပိာ်ကစၢ်ယ့ၣ်ၡူးခရံာ်အခံဘၣ်န့ၣ် ပထီဒါကစၢ်ယ့ၣ်ၡူးခရံာ်လီၤ. ပမ့ၢ်ထီဒါကစၢ်ယ့ၣ်ၡူးခရံာ်န့ၣ်ဒီး ပကဒိးန့ၢ်ဘၣ်တၢ်စံၣ်ညီၣ်န့ၣ်လီၤ. ခဲခဲအံၤ ပကလဲၤကဒီးဆူမုၢ်သၢနံၤတၢ်မၤလိ အခိၣ်တီန့ၣ်မ့ၢ်ဝဲတၢ်နးတၢ်ဖှီၣ်လၢခံကတၢၢ်. ဖဲအံၤန့ၣ် ကစၢ်ယ့ၣ်ၡူးခရံာ်တဲဒၣ်ဒီးအပျဲၢ်အဘီၣ်, ပမ့ၢ်ကွၢ်ဃီၤဖဲမးသဲအခိၣ် 28 အဆၢဖိ 19 တုၤလၢ 20 န့ၣ်, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အစိၤအကတၢၢ်လီၤ. အၤမ့ၣ်. လံာ်စီဆှံတဆၢအံၤန့ၣ် အဝဲဒ်သိးလိာ်သးဒီးကလူးသၢဂၤတၢ်ကစီၣ်န့ၣ်လီၤ. ဖဲအံၤန့ၣ် အကဲဝဲဒၣ်ယွၤအတၢ်မၢလီၤဖးဒိၣ်, ခီဖျိလၢပဝဲဒၣ်နၤယၤသ့ၣ်တဖၣ် ပကဲကစၢ်ယ့ၣ်ၡူးခရံာ်အပျဲၢ်အဘီၣ်အဃိန့ၣ်ဒီး ကစၢ်ယ့ၣ်ၡူးခရံာ်မၢလီၤပှၤစ့ၢ်, ခီပညီန့ၣ် ပကဘၣ်လဲၤလၢဟီၣ်ခိၣ်ဒီဖျၢၣ်ညါ ဒီးမၤဒ်သိးဒီးကစၢ်ယ့ၣ်ၡူးခရံာ်မၢလီၤပှၤန့ၣ်လီၤ. တၢ်ကစီၣ်လၢအလီၤတံၢ်အါထီၣ်န့ၣ် ပထံၣ်န့ၢ်အီၤလၢ လီၣ်ဖျါခိၣ် 14 ဆၢဖိ 6 တုၤလၢ 12 အပူၤန့ၣ်လီၤ. ပမ့ၢ်ကွၢ်ဃီၤဖဲ 1 တံၤမသ့းခိၣ် 2 ဆၢဖိ 4 န့ၣ်, ယွၤအဲၣ်ဒိးဝဲဒၣ်လၢပှၤကိးဂၤဒဲး ကပူၤဖျဲး ကသ့ၣ်ညါတၢ်မ့ၢ်တၢ်တီန့ၣ်လီၤ. ဖဲယွၤဟ့ၣ်လီၤအဖိခွါလၢကဟဲလီၤအုၣ်က့ၤခီၣ်က့ၤပှၤဟီၣ်ခိၣ်ဖိအခါန့ၣ်န့ၣ်, ယွၤပာ်ဖျါထီၣ်အတၢ်အဲၣ်လၢပှၤဟီၣ်ခိၣ်ဖိကိးနီၢ်ဂၤဒဲးအဂီၢ်လီၤ. ဖဲ 1 ယိၤဟၣ်ခိၣ် 4 ဆၢဖိ 8 န့ၣ်, အဃိန့ၣ် ကစၢ်ယ့ၣ်ၡူးခရံာ်အတၢ်တူၢ်သံသးတဂၤအံၤန့ၣ် တမ့ၢ်ထဲန့ၣ်လၢပှၤစီပှၤဆှံအဂီၢ်ဘၣ်, အမ့ၢ်ဝဲဒၣ်ပှၤတၢ်ဒဲးဘးဖိအဂီၢ်စ့ၢ်. တၢ်အုၣ်က့ၤခီၣ်က့ၤဘၣ်တၢ်ဟ့ၣ်လီၤလၢပှၤခဲလၢာ်သနာ်က့ ပှၤကိးဂၤဒဲးန့ၣ် တတူၢ်လိာ်ဝဲဒၣ် တၢ်အုၣ်က့ၤခီၣ်က့ၤအကျဲဒီးအတၢ်ဟ့ၣ်တခါအံၤဘၣ်. ပမ့ၢ်ကွၢ်ဃီၤဖဲရိမ့ၤခိၣ် 1 ဆၢဖိ 21 န့ၣ်, ပှၤသ့ၣ်ညါယွၤ, ဘၣ်ဆၣ်သနာ်က့ ပှၤတအဲၣ်ဒိးမၤလၤကပီၤယွၤဘၣ်, ပှၤတအဲၣ်ဒိးစံးဘျုးယွၤဘၣ်. ပမ့ၢ်ကွၢ်ကဒီးဖဲရိမ့ၤခိၣ် 2 ဆၢဖိ 12 တုၤလၢ 16 န့ၣ်, ပှၤတနီၤနီၤကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ တချုးလၢအဝဲသ့ၣ်သ့ၣ်ညါဘၣ် ကစၢ်ယ့ၣ်ၡူးခရံာ်အဂ့ၢ်အကျိၤအခါဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် လၢမုၢ်မဆါတနံၤညါအံၤ လၢမုၢ်နံၤခံကတၢၢ်န့ၣ်, ပှၤကိးဂၤဒဲးန့ၣ် ကသ့ၣ်ညါဘၣ်ဝဲ တၢ်ကစီၣ်လၢအမ့ၢ်အတီ, ဒီးအဝဲသ့ၣ်ကဘၣ်ဃုထၢ, ကဘၣ်ဃုထၢပိာ်ကစၢ်ယ့ၣ်ၡူးခရံာ်အခံဂၤ, ကဘၣ်ဃုထၢပိာ်မုၣ်ကီၤလံၢ်အခံဂၤန့ၣ်လီၤ. မုၣ်ကီၤလံၢ်နာ်က့န့ၣ် အဝဲကထုးထီၣ်ဝဲအနီၢ်ကစၢ်ဒၣ်ဝဲတၢ်သိၣ်တၢ်သီ, ကထီဒါဝဲဒၣ်ယွၤအတၢ်သိၣ်တၢ်သီ, ဒီးပှၤကိးဂၤဒဲးန့ၣ် ဖဲအံၤန့ၣ် အဝဲသ့ၣ်ကဘၣ်ဃုထၢဝဲဒၣ်န့ၣ်လီၤ. လၢဟီၣ်ခိၣ်ချၢအံၤ ပှၤကအိၣ်ဝဲဒၣ်ခံဖု, ပှၤလၢအတူၢ်လိာ်ကစၢ်ယ့ၣ်ၡူးခရံာ်, ဒီးပှၤလၢတတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်န့ၣ်လီၤ. လၢတၢ်န့ၣ်အဃိန့ၣ် တၢ်မၤလိတနံၤညါအံၤ ဟ့ၣ်ပှၤတၢ်ဆိကမိၣ်ဖဲတခါ, ဆိကမိၣ်ထီၣ်လၢကစၢ်ခရံာ်သံတ့ၢ်လၢနဂီၢ် လၢအနီၢ်ကစၢ်ဒၣ်ဝဲန့ၣ်တက့ၢ်. မ့ၢ်နဆိကမိၣ်နဲသုလၢ တၢ်မၤလၢနမၤတ့ၢ်သ့ၣ်တဖၣ် အၢဆံးဒိၣ်လဲၣ်ဘၣ်ဆၣ်, ဘၣ်တၢ်ဟ့ၣ်ကၣ်က့ၤအီၤလၢကစၢ်ခရံာ်အတၢ်သံလၢထူၣ်စုညါအလိၤအံၤ သ့ဝဲဒ်လဲၣ်. တၢ်ဒဲးဘးဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, ပတၢ်ဒဲးဘးအါမ့ၢ်ဂ့ၤ စှၤမ့ၢ်ဂ့ၤ, ပှၤကိးနီၢ်ဂၤဒဲးအဂီၢ်န့ၣ် ကစၢ်ယ့ၣ်ၡူးခရံာ်တူၢ်သံသးလံ. လၢတၢ်န့ၣ်အဃိန့ၣ် ယနာ်သပှၢ်ကတၢၢ်လၢ ပကပလၢၢ်ဘၣ်ယွၤတၢ်အဲၣ်တၢ်ကွံ, ဒီးကစၢ်ယ့ၣ်ၡူးခရံာ်တၢ်အဲၣ်တၢ်ကွံန့ၣ်လီၤ. ပကလဲၤကဒီးဆူမုၢ်လွံၢ်နံၤတၢ်မၤလိ အခိၣ်တီန့ၣ်မ့ၢ်ဝဲတၢ်မၤနၢၤလၢတၢ်ဖံးတၢ်မၤအပူၤ, ပကထိၣ်ပတၢ်မၤနၢၤလၢပတၢ်ဖံးတၢ်မၤအပူၤ ကသ့ဝဲလၢကျဲဒ်လဲၣ်ဃီလဲၣ်. လီၤဆီဒၣ်တၢ်လၢယွၤတၢ်ဖံးတၢ်မၤပူၤမ့ၢ်နီၤ, ဘၣ်သ့ၣ်သ့ၣ်ပကတဲမးလၢ ပှၤဟဲထီၣ်ဘါတၢ်မ့ၢ်အါ, ပှၤမၤလိလံာ်စီဆှံမ့ၢ်အါ, ပှၤဘျၢထံမ့ၢ်အါ, မ့ၢ်လီၤတၢ်သ့ၣ်တဖၣ်အံၤန့ၣ် ပတဲဝဲဒၣ်သ့လၢ တၢ်မၤနၢၤလၢယွၤတၢ်ဖံးတၢ်မၤပူၤလီၤ. ပမ့ၢ်ကွၢ်ဃီၤဖဲ 1 ကရံၣ်သူးခိၣ် 3 ဆၢဖိ 6 န့ၣ် ပှၤတူၢ်လိာ်ခရံာ်, ပှၤဃုခရံာ်, တၢ်သ့ၣ်တဖၣ်အံၤန့ၣ် တမ့ၢ်လၢပဂံၢ်ပဘါဘၣ်. ကဲဝဲဒၣ် ယွၤအတၢ်ဖံးတၢ်မၤ, ဒီးယွၤအတၢ်မၤနၢၤလီၤ. ပဝဲဒၣ်နၤယၤသ့ၣ်တဖၣ်အတၢ်မၤနၢၤန့ၣ်မ့ၢ်တၢ်မနုၤလဲၣ်. ဖဲပတူၢ်လိာ်ခရံာ်, ဒီးပအၢၣ်လီၤပသးလၢပကမၤသကိးတၢ်ဒီးအီၤ, စးထီၣ်ဖဲန့ၣ်န့ၣ် ပအိၣ်ဒီးတၢ်မၤနၢၤလံ. လၢတၢ်န့ၣ်အဃိန့ၣ်န့ၣ် ပမၤသကိးတၢ်လၢယွၤတၢ်ဖံးတၢ်မၤအပူၤအံၤ, ပစံးဝဲဒၣ်သ့လၢ ပအိၣ်ဒီးတၢ်မၤနၢၤလၢကျဲဒ်လဲၣ်ဃီလဲၣ်. ဖဲအံၤပကကွၢ်သကိးလံာ်စီဆှံအဆၢသ့ၣ်တဖၣ်, 2 ကရံၣ်သူးခိၣ် 11 ဆၢဖိ 2, ပမ့ၢ်အိၣ်မူလၢတၢ်အိၣ်မူအစီဆှံ, ဒီးအိၣ်တီအိၣ်လိၤဒီးကစၢ်ယ့ၣ်ၡူးခရံာ်န့ၣ် ပအိၣ်ဒီးတၢ်မၤနၢၤ. ယၡါယၤခိၣ် 30 ဆၢဖိ 21, ပမ့ၢ်လူၤမၤပိာ်ထွဲဒ်သးစီဆှံအတၢ်ပၢဆှၢအသိးန့ၣ်ဒီး ပအိၣ်ဒီးတၢ်မၤနၢၤ. မးသဲခိၣ် 28 ဆၢဖိ 19 တုၤလၢ 20, ပမ့ၢ်တဲဘၣ်ကစၢ်ယ့ၣ်ၡူးခရံာ်အဂ့ၢ်ဆူပှၤအဂုၤအဂၤအအိၣ်န့ၣ်ဒီး ပအိၣ်ဒီးတၢ်မၤနၢၤ. လီၣ်ဖျါခိၣ် 14 ဆၢဖိ 5, ပမ့ၢ်အိၣ်တီအိၣ်လိၤလၢတၢ်တီတၢ်လိၤပူၤထီဘိစံးတၢ်န့ၣ်, ပမ့ၢ်လူၤမၤပိာ်ထွဲဒ်လံာ်စီဆှံအတၢ်သိၣ်တၢ်သီ ဒီးအတၢ်နဲၣ်ထီဘိန့ၣ်ဒီး ပအိၣ်ဒီးတၢ်မၤနၢၤ. ဧ့ၤဘြံၤခိၣ် 3 ဆၢဖိ 12, ပမ့ၢ်တအိၣ်ဒီးတၢ်သးဒ့ဒီဘၣ်န့ၣ်ဒီး ပကအိၣ်ဒီးတၢ်မၤနၢၤ. ဧ့ၤဘြံၤခိၣ် 3 ဆၢဖိ 13, ပမ့ၢ်ဟ့ၣ်ဂံၢ်ဟ့ၣ်ဘါလိာ်သးန့ၣ်ဒီး ပကအိၣ်ဒီးတၢ်မၤနၢၤ. ဖံလံးပံးခိၣ် 2 ဆၢဖိ 3, ပမ့ၢ်ဆီၣ်လီၤပသးန့ၣ်ဒီး ပအိၣ်ဒီးတၢ်မၤနၢၤ. 1 ယိၤဟၣ်ခိၣ် 1 ဆၢဖိ 8 ဒီးတုၤလၢ 9, ပမ့ၢ်အၢၣ်လီၤပတၢ်ဒဲးဘး, ခီပညီန့ၣ် ပမ့ၢ်မၤဘၣ်တၢ်ဒဲးဘး ပမ့ၢ်အၢၣ်လီၤန့ၣ်ဒီး ပအိၣ်ဒီးတၢ်မၤနၢၤန့ၣ်လီၤ. ဖဲအံၤန့ၣ် 2 ကရံၣ်သူးခိၣ် 11 ဆၢဖိ 2 စံးဝဲဒၣ်ဒ်လဲၣ်ဃီလဲၣ်န့ၣ်, မုၣ်ကနီၤစီဆှံလၢခရံာ်အမဲာ်ညါ, တၢ်တခါအံၤ အဲၣ်ဒိးတဲတၢ်ဂ့ၢ်မနုၤလဲၣ်. ဝံၤဘျီန့ၣ် ဖဲအံၤ တၢ်သံကွၢ်လၢတၢ်မၤလိပာ်လီၤဝဲဒၣ်ဖဲအံၤ, ဒ်ပမ့ၢ်ပှၤတၢ်ဒဲးဘးအဖိအသိး, မ့ၢ်ပကကဲထီၣ်ဒ်အံၤကသ့ဝဲလၢယွၤအမဲာ်ညါဒီး ဒုးနဲၣ်ပှၤဂၤလၢကကဲထီၣ်မုၣ်ကနီၤစီဆှံလၢခရံာ်အမဲာ်ညါသ့ဝဲလၢကျဲဒ်လဲၣ်. ဝံသးစူၤနီၣ်ထီၣ်ဘၣ် လံာ်စီဆှံအဆၢသ့ၣ်တဖၣ်လၢပဖးတ့ၢ်ဖဲမုၢ်ကၢန့ၣ်, ပမ့ၢ်နီၣ်ထီၣ်ဘၣ်လံာ်စီဆှံအဆၢသ့ၣ်တဖၣ်န့ၣ်, ဒီးပမ့ၢ်မၤဒ်လံာ်စီဆှံအဆၢသ့ၣ်တဖၣ်န့ၣ်ဒီး, ပကကဲဝဲဒၣ်မုၣ်ကနီၤစီဆှံလၢယွၤအမဲာ်ညါန့ၣ်လီၤ. ဂ့ၤလံ ခဲအံၤပကလဲၤဆူမုၢ်ယဲၢ်နံၤတၢ်မၤလိအခိၣ်တီန့ၣ်မ့ၢ်ဝဲ တၢ်ဖံးတၢ်မၤလၢထီၣ်ပှဲၤထီၣ်. တၢ်မၤလိတနံၤညါအံၤန့ၣ် အဲၣ်ဒိးဝဲဒၣ်လၢပကကွၢ်ဃီၤလီၣ်ဖျါခိၣ် 21 အဆၢဖိ 1 တုၤလၢ 4, ဒီးလီၣ်ဖျါခိၣ် 21 အဆၢဖိ 22 တုၤလၢ လီၣ်ဖျါခိၣ် 22 အဆၢဖိ 5 န့ၣ်လီၤ. ပကကွၢ်ဃီၤထဲ လီၣ်ဖျါခိၣ် 21 အဆၢဖိ 1 တုၤလၢ 4 န့ၣ်လီၤ. ဒီးယထံၣ်မူခိၣ်အသီဒီးဟီၣ်ခိၣ်အသီလီၤ. အဂ့ၢ်ဒ်အံၤ, မူခိၣ်လၢအခီၣ်ထံး ဒီးဟီၣ်ခိၣ်လၢအခီၣ်ထံးန့ၣ် ပူၤကွံာ်လီၤ. ဒီးပီၣ်လဲၣ်တအိၣ်လၢၤဘၣ်. ဒီးယထံၣ်ဝ့ၢ်စီဆှံ ယရူၤၡလ့ၣ်အသီ အိၣ်ကတဲာ်ကတီၤအသးဒ်တလးမုၢ်ပိာ်မုၣ် ကယဲကယဲအသးလၢအဝၤအဂီၢ်အသိးန့ၣ် ဟဲလီၤလၢယွၤအအိၣ်လၢမူခိၣ်လီၤ. ဒီးယနၢ်ဟူတၢ်ကလုၢ်သီၣ်ဖးဒိၣ်လၢမူခိၣ်စံးဝဲဒၣ်, ကွၢ်ကွၢ်, ယွၤအဒဲအိၣ်ဒီးပှၤကညီ, ဒီးကစၢ်ကအိၣ်ဝဲဆိးဝဲဒီးအီၤ, ဒီးအဝဲသ့ၣ်ကမ့ၢ်အပှၤဂီၢ်မုၢ်, ဒီးယွၤအကစၢ်ဒၣ်ဝဲကအိၣ်ဒီးအီၤ, ဒီးကကဲထီၣ်အကစၢ်လီၤ. ဒီးယွၤကထွါကွံာ်အမဲာ်ထံခဲလၢာ်လၢအမဲာ်, ဒီးတၢ်သံတအိၣ်လၢၤဘၣ်, ဒီးတၢ်သူၣ်အုးသးအုးတအိၣ်လၢၤဘၣ်, ဒီးတၢ်ဟီၣ်တၢ်ယၢၤတအိၣ်လၢၤဘၣ်, ဒီးတၢ်ဘှံးသူၣ်ဘှံးသးတအိၣ်လၢၤဘၣ်. အဂ့ၢ်ဒ်အံၤ, တၢ်အိၣ်လၢအခီၣ်ထံးတဖၣ်ပူၤကွံာ်လံ. ပသ့ၣ်ညါလီၤ. ယွၤကမၤလၢထီၣ်ပှဲၤထီၣ်ဝဲဒၣ် တၢ်အၢၣ်လီၤအီလီၤလၢအဟ့ၣ်တ့ၢ်ပှၤ. ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ယကက့ၤလၢမူခိၣ်, ယကက့ၤကတဲာ်ကတီၤတၢ်လီၢ်လၢနသုဂီၢ်, ယကဟဲက့ၤကဒါက့ၤ, ဒီးယကက့ၤစိာ်နသုလၢယပာ်လီၢ်. ယွၤကမၤလၢပှဲၤဝဲဒၣ်လီၤ. လီၣ်ဖျါခိၣ် 21 ဒုးသ့ၣ်နီၣ်ထီၣ်ဝဲဖဲအံၤန့ၣ်လီၤ. ဒီးတၢ်မၤလိတနံၤညါအံၤ ဟ့ၣ်ပှၤတၢ်ကတိၤခံဖျၢၣ်ဖိ, စံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်ကတိၤလၢ ပှၤကလုာ်လၢတၢ်သးခုကစီၣ်လဲၤတုၤ, ဒီးပှၤကလုာ်လၢတၢ်သးခုကစီၣ်လဲၤတတုၤဒံးဘၣ်. ဘၣ်မနုၤအဃိလဲၣ်န့ၣ်, ယွၤကမၤလၢထီၣ်ပှဲၤထီၣ်အတၢ်အၢၣ်လီၤ ဒ်အဟ့ၣ်လီၤပှၤအသိး, စံးတၢ်န့ၣ်, ယွၤကမၤကတၢၢ်က့ၤတၢ်ဒဲးဘး, ကတ့ဝဲဒၣ်ဟီၣ်ခိၣ်အသီဒီးမူခိၣ်အသီလီၤ. ပှၤလၢနာ်ခရံာ်ဒ်မ့ၢ်ဝဲဒၣ်တၢ်ကစီၣ်လၢအမုာ်, ပှၤလၢတနာ်ခရံာ်ဘၣ်ဒ် တမ့ၢ်လၢတၢ်ကစီၣ်အမုာ်ဘၣ်. လၢတၢ်န့ၣ်အဃိန့ၣ်ဒီး ပကဘၣ်ကွၢ်လီၤဝဲဒၣ်တၢ်ကတိၤခံဖျၢၣ်အံၤ, ကလုာ်ဒူၣ်လၢတၢ်သးခုကစီၣ်လဲၤတုၤန့ၣ် အမ့ၢ်ဝဲဒၣ် ပှၤသ့ၣ်တဖၣ်လၢအအိၣ်ဝဲဒၣ်ဒီး လံာ်စီဆှံလၢအကစၢ်အကျိၤဒၣ်ဝဲ, အိၣ်ဒီးအသရၣ်, အိၣ်ဒီးယွၤအတၢ်ဖံးတၢ်မၤအလီၢ်ခၢၣ်သး, ထံကီၢ်အဂုၤအဂၤမ့ၢ်တဟဲမၤစၢၤဘၣ်သနာ်က့, ကလုာ်ဒူၣ်အဂုၤအဂၤမ့ၢ်တဟဲမၤစၢၤဘၣ်သနာ်က့န့ၣ် အဝဲသ့ၣ်ကွၢ်ထွဲလိာ်သးသ့. အဝဲအံၤန့ၣ် မ့ၢ်ဝဲဒၣ်ကလုာ်ဒူၣ်လၢတၢ်သးခုကစီၣ်လဲၤတုၤ, ကလုာ်ဒူၣ်လၢတၢ်သးခုကစီၣ်လဲၤတတုၤဘၣ်န့ၣ် ဘၣ်သ့ၣ်သ့ၣ်ပှၤသ့ၣ်တဖၣ်အံၤန့ၣ် ကလိၣ်ဘၣ်တၢ်မၤစၢၤလၢကီၢ်အဂုၤအဂၤ, ဘၣ်သ့ၣ်သ့ၣ်အဝဲသ့ၣ်လံာ်စီဆှံတအိၣ်ဒံးဘၣ်, ဒီးဘၣ်သ့ၣ်သ့ၣ်ကလိၣ်ဘၣ်တၢ်မၤစၢၤလၢကလုာ်ဒူၣ်အဂုၤအဂၤသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပဝဲဒၣ်နၤယၤသ့ၣ်တဖၣ် တၢ်အိၣ်ဖှိၣ်လၢပအိၣ်လီၤ, ခီပညီန့ၣ် ထံကီၢ်လၢပအိၣ်, တၢ်လီၢ်လၢပအိၣ်, ဒီးပမၤတၢ်သးခုကစီၣ်သ့ၣ်တဖၣ် ပကဘၣ်ကွၢ်ဃီၤ, ကလုာ်ဒူၣ်လၢတၢ်သးခုကစီၣ်လဲၤတတုၤဘၣ်န့ၣ် ဖဲလဲၣ်တဒူၣ်လဲၣ်. ဖဲဖဲအံၤန့ၣ် တၢ်ကူးတၢ်ဒီးတၢ်ကူးတၢ်ထီၣ်ဆူညါအိၣ်ဝဲဖဲဖဲအံၤ, ယကဖးယတၢ်ကူးတၢ်ဖဲဖဲအံၤ, မ့ၢ်နမၤချ့ထီၣ်ကစၢ်ခရံာ်အတၢ်ဟဲက့ၤလီၤကသ့ဒ်လဲၣ်. မ့ၢ်နသူၣ်လီၤတၢ်မုၢ်လၢ်အချံလၢပှၤသ့ၣ်တဖၣ်လၢအလိၣ်ဒိကနၣ်တၢ်ကစီၣ်လၢအဂ့ၤ အသူၣ်ကံၢ်သးလဲအပူၤလံဧါ. ပမ့ၢ်ကွၢ်ကဒါက့ၤ လီၣ်ဖျါခိၣ် 21 ဆၢဖိ 1 တုၤလၢ 4 န့ၣ် အဘၣ်ဃးဒီး တၢ်ကစီၣ်လၢအဂ့ၤနီၤ, တၢ်ကစီၣ်လၢကဟ့ၣ်ပှၤတၢ်ဂံၢ်တၢ်ဘါန့ၣ်လီၤ. လၢတၢ်န့ၣ်အဃိန့ၣ် တၢ်ကူးတၢ်တခါအံၤအပူၤ ပာ်ဖျါထီၣ်ဝဲဒၣ်ဒ်လဲၣ်ခီလဲၣ်န့ၣ် ဘၣ်သ့ၣ်သ့ၣ်လံ လၢနကစၢ်အဂီၢ်န့ၣ် ကအိၣ်ဒီး ပှၤလၢနဃ့ဘါထုကဖၣ်တၢ်သ့ၣ်တဖၣ်န့ၣ်လီၤ. တဲဘၣ် တၢ်ကစီၣ်တခါအံၤ ခီပညီန့ၣ် မူခိၣ်သီဟီၣ်ခိၣ်သီ တၢ်ကစီၣ်လၢအမုာ် ခီပညီန့ၣ် ယွၤကထွါပမဲာ်ထံ ယွၤကတ့န့ၢ်ပှၤ ဟီၣ်ခိၣ်လၢအသီ ဒီးယွၤန့ၣ်ကအိၣ်ဒီးပှၤ တၢ်တခါအံၤတဲဘၣ်အဝဲသ့ၣ်တဖၣ်န့ၣ်တက့ၢ်. ယနာ်သပှၢ်ကတၢၢ်လၢပမၤတၢ်တခါအံၤသ့နီၤ. ပကကွၢ်ကဒါက့ၤဒီးလၢတၢ်ကူးတၢ်ထီၣ်ဆူညါ တၢ်တခါအံၤအီၤဒ်န့ၣ် အတဲဘၣ်ဒ်လဲၣ်ခီလဲၣ်န့ၣ် ပတဲဒိ နကဲထီၣ်ပှၤခရံာ်ဖိသီသီ ဒီးနလဲၤထီၣ်ဘါတၢ်လၢသရိာ်ပူၤ တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်န့ၣ် ကရ့လိာ်သးဒီးနၤဒ်လဲၣ်ခီလဲၣ်, ဝံၤလီၤဒ်န့ၣ် ကသိၣ်လိနၤဒ်လဲၣ်ခီလဲၣ်. ဘၣ်မနုၤဃိလဲၣ်န့ၣ် ပှၤလၢအကဲထီၣ်ပှၤခရံာ်ဖိအသီတဂၤအံၤန့ၣ် အဝဲသ့ၣ်နာ်က့န့ၣ် ကဘၣ်ကဲထီၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်စ့ၢ်. ဖဲပတဲ ပကဲထီၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် အခီပညီန့ၣ် ပအိၣ်ဒီးတၢ်သ့တၢ်ဘၣ်ပနၢ်ပၢၢ်တၢ်လၢ ပကလဲၤဒီးဒုးကဲထီၣ်ပှၤအဂုၤအဂၤလၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်စ့ၢ်. လၢတၢ်န့ၣ်အဃိန့ၣ် တၢ်သံကွၢ်ပဖဲအံၤန့ၣ် မ့ၢ်နတၢ်အိၣ်ဖှိၣ်န့ၣ် အိၣ်ကတဲာ်ကတီၤသးလၢ ကမၤလိဒီးဒုးကဲထီၣ်ပှၤလၢအကဲထီၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်အံၤ, ဒ်သိးဒီးအဝဲသ့ၣ်တဖၣ်န့ၣ် ကသ့ဒီးဟးထီၣ်ဒီးဒုးကဲထီၣ်ကဒါက့ၤပှၤအဂုၤအဂၤသ့ၣ်တဖၣ်လၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်စ့ၢ်ကီးဧါ. တၢ်မၤတခါအံၤဒ်တၢ်မၤဖးဒိၣ်မးနီၤ. အဃိန့ၣ် သံကွၢ်ကဒါက့ၤလၢနတၢ်အိၣ်ဖှိၣ်အပူၤ ဒီးတဲသကိးတၢ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးတၢ်သံကွၢ်လၢအဂၤအီၤန့ၣ် တဲဝဲဒၣ်ဒ်လဲၣ်ခီလဲၣ်န့ၣ် မ့ၢ်နအိၣ်ထဲနကစၢ်တၢ်အိၣ်ဖှိၣ်အပူၤဒီးဒုးဒိၣ်ထီၣ်နတၢ်အိၣ်ဖှိၣ်ဧါ. မ့တမ့ၢ်ဘၣ်ဃီဒ်န့ၣ် နအိၣ်ဒီးနတၢ်ရဲၣ်တၢ်ကျဲၤလၢ ကလဲၤလၢတၢ်လီၢ်အဂုၤအဂၤ ဒီးဒုးအိၣ်ထီၣ်တၢ်အိၣ်ဖှိၣ်အသီဧါ. ပတၢ်မၤလိဒ်ကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ဒီးတၢ်မၤလိတနံၤညါအံၤန့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်ခီလဲၣ်န့ၣ် လၢဒီတခွါထၢၣ်ညါအပူၤအံၤ ပမၤလိဘၣ်တၢ်အါအါကလဲာ်လၢအဘၣ်ဃးဒီးကစၢ်ယွၤအတၢ်ဖံးတၢ်မၤအဂ့ၢ်န့ၣ်လီၤ. တနွံအံၤ ပမၤကတၢၢ်က့ၤပတၢ်မၤလိလၢ တၢ်ဃုသ့ၣ်ညါလံာ်လီၣ်ဖျါအတၢ်ကွဲးအကံၢ်အလဲလၢတၢ်နၢ်ပၢၢ် တၢ်ဒုးအိၣ်ထီၣ်က့ၤတၢ်ရ့လိာ်မုာ်လိာ်သးဒီးယွၤဒီး ကတၢၢ်ကွံာ်ဝဲဃုာ်ဒီးတၢ်ထံၣ်လၢညါလၢအမ့ၢ်တၢ်ဖံးတၢ်မၤလၢထီၣ်ပှဲၤထီၣ်ဝဲ တၢ်တ့က့ၤဟီၣ်ခိၣ်ဒီးတၢ်ဘှီဂ့ၤက့ၤဟီၣ်ခိၣ်န့ၣ်လီၤ. အဝဲန့ၣ်ဒ်မ့ၢ်နီၤ တၢ်မ့ၢ်ဟီဒ်န့ၣ် တၢ်မၤလိဖဲအံၤတဲဝဲဒၣ်ဒ်လဲၣ်ဃီလဲၣ်န့ၣ် တချုးလၢယွၤတ့ဟီၣ်ခိၣ်အသီ မၤဘၣ်က့ၤဟီၣ်ခိၣ်အံၤဘၣ်အခါန့ၣ်ဒီး တၢ်ဒဲးဘးန့ၣ်ကဘၣ်တၢ်မၤဟးဂီၤကွံာ်, ဖဲယွၤကမၤဟးဂီၤကွံာ်တၢ်ဒဲးဘးအခါအံၤန့ၣ်ဒီး ပှၤတၢ်ဒဲးဘးဖိနာ်က့န့ၣ် ကဘၣ်တၢ်စံၣ်ညီၣ်ဒီးကဘၣ်တၢ်မၤဟးဂီၤကွံာ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်လီၤဘံၣ်လီၤဖုးလီၤ. ဘၣ်ဆၣ်သနာ်က့န့ၣ် ပတလိၣ်ပျံၤတၢ်ဘၣ်. တၢ်အၢၣ်လီၤအီလီၤလၢယွၤဟ့ၣ်တ့ၢ်ပှၤ ဒီးကမၤလၢထီၣ်ပှဲၤထီၣ်သ့ၣ်တဖၣ်န့ၣ်န့ၣ် ဒိၣ်န့ၢ်ဒံး အါန့ၢ်ဒံး တၢ်လဲၤခီဖျိ တၢ်တူၢ်ဘၣ်ခီၣ်ဘၣ်လၢ ပသဂၢၢ်ဘၣ်လၢဟီၣ်ခိၣ်တဖျၢၣ်အံၤန့ၣ်လီၤ. ယနာ်သပှၢ်တၢၢ်လၢပဝဲဒၣ်ကိးနီၢ်ဂၤဒဲးကတူၢ်လိာ်ကစၢ်ယ့ၣ်ၡူးခရံာ် ဒီးမုၢ်လၢ်ကွၢ်စိတၢ်လၢဟီၣ်ခိၣ်သီဒီးမူခိၣ်သီ ဒီးကလဲၤနုာ်ဘၣ်လၢ မူခိၣ်ဘီမုၢ်မ့ၢ်တၢ်ဆၢဂ့ၤလၢမုၢ်တနံၤညါအံၤန့ၣ်လီၤ. စံးဘျုးဘၣ်နသုကိးနီၢ်ဂၤဒဲးလၢအိၣ်ဒီးပှၤ တုၤလၢအကတၢၢ်အဃိန့ၣ်လီၤ. ခဲကတခွါတၢၢ်န့ၣ် ကမ့ၢ်ဝဲဒၣ် 2024 အခိၣ်တိကတၢၢ်တခွါတၢၢ် ဒီးပကကွၢ်ဃီၤဝဲဒၣ် ထါစံးထီၣ်ပတြၢၤန့ၣ်လီၤ. အခိၣ်တိကတၢၢ်တနွံန့ၣ် ကတဲတၢ်ဂ့ၢ်ဘၣ်ဃးဒီး ထါစံးထီၣ်ပတြၢၤ, ဘၣ်ဃးဒီးတၢ်ထုကဖၣ်မ့ၢ်ဂ့ၤ တၢ်စံးထီၣ်ပတြၢၤမ့ၢ်ဂ့ၤ, ပကဘၣ်ဖးထါစံးထီၣ်ပတြၢၤတဘ့ၣ်အံၤဒ်လဲၣ်ဃီလဲၣ်အဂ့ၢ်န့ၣ်လီၤ. ကွဲမုာ်ကဒီးနသုလၢကမၤလိသကိးတၢ်မၤလိဒီးပှၤန့ၣ်လီၤ. မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.